ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဘၣ်စ့ၢ်ကီး မိၢ်ပၢ်ဒီပုၢ်ဝဲၢ်လၢအိၣ်လၢတၢ်လီၢ်အယံၤ လၢထံဂၤကီၢ်ဂၤသ့ၣ်တဖၣ် လၢအဝဲသ့ၣ်အဂီၢ်ဒုး ကမ့ၢ်ဝဲဒၣ် ဟါလၢအဂ့ၤတနီၤန့ၣ် နံၤလၢအဂ့ၤ, ဒီးတနီၤန့ၣ် နၤလၢအဂ့ၤန့ၣ်လီၤ. မ်ယွၤလၢအမူဝဲတဂၤဘျုးထူၣ်ပှဲၤထီၣ် တၢ်ဆိၣ်ဂ့ၤန့ၣ် ကလီၤဘၣ်လၢသုလိၤ ကိးဒံကိးနီၢ်ဂၤဒဲး ထူထူတီၤတီၤန့ၣ် မ့ၢ်တၢ်ဆၢဂ့ၤဘၣ်လၢအဆိန့ၣ်လီၤ. မုၢ်တဂီၤညါအံၤန့ၣ် ယသးခုဒီးယစံးဘျုးကစၢ်ယွၤဒိၣ်မးလီၤ. ကစၢ်ယွၤဆှၢခီဖျိပှၤလၢ 2023 ပနုာ်လၢ 2024 န့ၣ် ပခီဘၣ်အီၤလၢအသီ 10 ဘျဲၣ်လံ. ဒီးပစံးဘျုးကစၢ်ယွၤဒိၣ်မး, ယနီၢ်ကစၢ်ဒၣ်ဝဲန့ၣ် ယစံးဘျုးကစၢ်ယွၤလၢ ဟ့ၣ်က့ၤယၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, ဒီးမၤသးယသူၣ်ဖှံသးညီကဲထီၣ်, အဃိဒီးယစံးဘျုးကစၢ်ယွၤဒိၣ်မးလၢကတီၢ်နၣ်ရံၣ်ဝဲအံၤန့ၣ်လီၤ. ဒီးမုၢ်တဂီၤညါအံၤန့ၣ် ကစၢ်ယွၤအကလုၢ်ကထါ လၢပကဒုးသ့ၣ်နီၣ်လိာ်ပသးန့ၣ် ယဖးဝဲဒၣ်လံာ်စီဆှံဘီဒု ယထံၣ်ဝဲဒၣ် လံာ်စီဆှံဖိတတီၤ လၢအမ့ၢ်ဝဲဒၣ်မးသဲ 15 အဆၢဖိ 14 ခးအဂီၢ်နီၤ, လၢအကတၢၢ်ဖိန့ၣ်, ဒီးပှၤမဲာ်ဘျီၣ်မ့ၢ်ဒုးနဲၣ်ကျဲလၢပှၤမဲာ်ဘျီၣ်ဒီး ကလီၤတဲာ်လၢတၢ်ပူၤခံဂၤလၢာ်လီၤ. လၢလံာ်စီဆှံဖိတတီၤအံၤအဖီခိၣ်န့ၣ် ယလဲၤခီဖျိဘၣ်တၢ်, ပလဲၤခီဖျိဘၣ်တၢ်လၢအပူၤကွံာ် တၢ်လဲၤခီဖျိအိၣ်ဝဲဒၣ်တခါ, အိၣ်ဝဲဒၣ်လၢတၢ်မနုၤလဲၣ်န့ၣ်, ဖဲပှၤအါဂၤ ဘၣ်ကိၢ်ဘၣ်ဂီၤ, မ့ၢ်ပဘၣ်သုးပလီၢ်ဧါ, ပဘၣ်လဲၤဖဲလဲၣ်ဧါ, ပှၤတနီၤနီၤတဲ, တဲယၤဒီးလဲၤဆိ, မၤဆိ, ယတဲအီၤ ယဟးတဘၣ်ဘၣ်, ယၤတၢ်လၢယၤန့ၣ် ယဟးတဘၣ်ဘၣ်, မ့တမ့ၢ်လၢကစၢ်ယွၤဆှၢယၤန့ၣ် ယလဲၤတဘၣ်ဘၣ်နီၤ. အဘီဒုန့ၣ် ယဆိကမိၣ်ထီၣ် မုၢ်တနၤန့ၣ် ယမံနီၤဒီး ယဆိကမိၣ်ထီၣ် ယဟဲလီၤလၢတီအူန့ၣ် မတၤဟဲဆှၢယၤလဲၣ်န့ၣ်, ယအိၣ်ဒီးယဖါတံၢ်, ယအိၣ်ဒီးယဖါတံၢ်သးပှၢ်သ့ၣ်တဖၣ်, ယပၢ်သ့ၣ်တဖၣ်, ဟဲလီၤဆှၢယၤဒီးယပိာ်အခံ, အဃိသတးန့ၣ် ယဟဲတုၤ, မ့မ့ၢ်လၢယနီၢ်ကစၢ်ဒီး ယဟဲတဘၣ်ဘၣ်, ယဘၣ်ဟဲကျဲဖဲလဲၣ်မး ယတသ့ၣ်ညါဘၣ်. ဒီးယဆိကမိၣ်ထီၣ်တၢ်တခါတခါ ဒီးပသုတဲလၢယလဲၤလၢဖဲန့ၣ် လဲၤလၢဖဲန့ၣ် လဲၤအိၣ်ပာ်စၢၤလၢဖဲန့ၣ်, ယလဲၤတဘၣ်ဘၣ်, ပှၤမ့ၢ်တဆှၢယၤနီတဂၤန့ၣ် ယလဲၤတဘၣ်ဘၣ်. အခဲအံၤန့ၣ် ယပၢ်လၢတအိၣ်လၢ ယမုၢ်ဂၤဖါတံၢ်, ပှၤသးပှၢ် ပှၤလၢအကတီခိၣ်ရိၣ်မဲယၤလၢကဆှၢယၤန့ၣ် တအိၣ်လၢၤဘၣ်. ဖဲန့ၣ်န့ၣ်နီၤ ယသးတၢ်ဆိကမိၣ်ဟဲပၢၢ်ထီၣ်, ဒီးယဆိကမိၣ်ထီၣ်, အံၤ နီၢ်မုၣ်ဒါဧၢ, ဒီးနသးမၢမတၤဆှၢနၤလဲၣ်. ဒီးကစၢ်ယွၤအိၣ်ဒံးမ့ၢ်န့ၣ်, နမ့ၢ်မၢကစၢ်ယွၤဆှၢနၤတဂ့ၤဧါနီၤ. ယသးအတၢ်ဆိကမိၣ်အီၤန့ၣ် ဟဲထီၣ်ဝဲဒီးတၢ်သံကွၢ်န့ၣ် ဟဲထီၣ်လၢယပူၤ, ပျဲကစၢ်ယွၤဆှၢနၤ, ပျဲကစၢ်ယွၤဆှၢနၤ. အဃိသတးန့ၣ်နီၤ မုၢ်တဂီၤညါအံၤတၢ်ဂ့ၢ်လၢ ပကဒုးသ့ၣ်နီၣ်ထီၣ်လိာ်ပသးန့ၣ် နကပျဲမတၤဆှၢနၤလဲၣ်နီၤ, နကပျဲမတၤဆှၢနၤလဲၣ်, လၢနံၣ်သီလါသီဝဲအံၤအပူၤဘၣ်နီၤ. ဒီးပကထံၣ်ဘၣ်လၢလံာ်စီဆှံဖိတတီၤန့ၣ်နီၤ, တၢ်လၢပှၤမဲာ်ဘျီၣ်, ပှၤမဲာ်ဘျီၣ်န့ၣ် ပသ့ၣ်ညါကိးဂၤဒဲးနီၤ, ပှၤမဲာ်တထံၣ်တၢ်အီၤန့ၣ် အမဲာ်သးကိးညၣ်ဒံး, အမဲာ်ဘျီၣ်န့ၣ် ဘျီၣ်အုးလိၤလီၤနီၤ. မ့ၢ်အိၣ်ပှၤသးပှၢ်, မ့ၢ်အိၣ်ကတိၤတၢ်တဲဝဲ နမဲာ်ဘျီၣ်, တၢ်ကတိၤ, တၢ်ဆိၣ်ဂ့ၤနီၤ, တၢ်ဒ်န့ၣ်စ့ၢ်လီၤပျံၤလီၤဖုးဒိၣ်မး. ဒီးလၢလံာ်စီဆှံပူၤစ့ၢ်ကီးပာ်ဖျါဝဲလီၤ. တုၤမ့ၢ်ပှၤတဂၤအမဲာ်ဘျီၣ်န့ၣ် တထံၣ်တၢ်လၢၤဘၣ်နီၤ, တထံၣ်တၢ်လၢၤဘၣ်. နကမၢအီၤလၢကဘၣ်ဆှၢနၤစ့ၢ်ကီး မ့ၢ်ဆှၢဝဲဘၣ်ကဘၣ်နီၤ. ဝံၤဒီး မဲာ်ဘျီၣ်ခံဂၤစ့ၢ်လၢာ် မဲာ်ဘျီၣ်မ့ၢ်ဆှၢလိာ်အသးန့ၣ်နီၤ, ဆူသုဆိကမိၣ်ကလဲၤတုၤဖဲလဲၣ်နီၤ, ကတုၤဒၣ်ဆူတၢ်လီၢ်လၢ ဘၣ်သ့ၣ်သ့ၣ်ကလီၤတဲာ်ဝံၤလၢတၢ်ပူၤ, ကလီၤတဲာ်လၢတၢ်တပီၢ်ကျါ, ကလီၤတဲာ်လၢထံကျိပူၤ, ကလီၤတဲာ်လၢတြီလာ်အံၤ ဒ်န့ၣ်မ့ၢ်နီၤ. အဃိသတးန့ၣ် ပနၢ်ပၢၢ်ပဝဲဒၣ်လၢ ပှၤလၢအမဲာ်တထံၣ်တၢ်တဂၤန့ၣ်နီၤ, ပမ့ၢ်မၢအဝဲဒၣ်ဆှၢပှၤန့ၣ်နီၤ, အဝဲဒၣ်ဆှၢပှၤဘၣ်ကသ့ဧါ, ဆှၢပှၤဘၣ်ကတုၤဝဲတၢ်လၢပအဲၣ်ဒိးလဲၤဧါ. အဃိသတးန့ၣ်နီၤ ကစၢ်ယွၤ, ကစၢ်ခရံာ်အတၢ်ကတိၤတဲဝဲဒၣ်လၢ ပှၤမဲာ်ဘျီၣ်မ့ၢ်ဆှၢပှၤမဲာ်ဘျီၣ်န့ၣ် ကလီၤတဲာ်ဒၣ်လၢတၢ်ပူၤခံဂၤစ့ၢ်လၢာ်န့ၣ်လီၤ. အဃိသတးဒီး ပသ့ၣ်ညါလၢပှၤမဲာ်ဘျီၣ်မ့ၢ်ပှၤလၢအမဲာ်တထံၣ်တၢ်ဘၣ်. အဃိသတးန့ၣ် လၢနံၣ်သီလါသီအံၤပူၤန့ၣ်နီၤ, တၢ်လၢပကလဲၤအီၤ လၢ 2024 အံၤပူၤန့ၣ်နီၤ, ပကပျဲမတၤဆှၢပှၤလဲၣ်နီၤ, ပကပျဲမတၤဆှၢပှၤလဲၣ်နီၤ. ပဝဲနၤယၤကိးဂၤဒဲးတနံၤညါအံၤန့ၣ် ပမဲာ်ချံထံၣ်တၢ်လီၤ. ပမဲာ်ချံထံၣ်တၢ် ဘၣ်ဆၣ်သနာ်က့ဒီး ပမ့ၢ်ပှၤလၢအမဲာ်ဘျီၣ်လီၤ. ပမဲာ်တထံၣ်တၢ်ဘၣ်ဆိဒၣ် အဲၣ်ဒိးတဲလၢ ပတမ့ၢ်ပှၤလၢအထံၣ်စိကွၢ်ဖျါတၢ်ဘၣ်. တၢ်ကမၤအသးဒီးပှၤဒ်လဲၣ်, လၢတၢ်မဲာ်ညါန့ၣ်တြီအိၣ်ဧါ, လၢတၢ်မဲာ်ညါတၢ်ဆူၣ်အိၣ်ဧါ, လၢတၢ်မဲာ်ညါန့ၣ် တၢ်မၤအသးဒ်န့ၣ် ပတသ့ၣ်ညါနီတဂၤ ပလီၤဂာ်ဒီးပှၤမဲာ်ဘျီၣ်လီၤ. ပလီၤဂာ်ဒီးပှၤမဲာ်တထံၣ်တၢ်ဘၣ်လီၤမ့ၢ်နီၤ. ယအဲၣ်ဒိးတဲဒ်န့ၣ် အဃိသတးန့ၣ် ပကဆှၢလိာ်ပသးအဂီၢ်န့ၣ် ဘၣ်ကညီဧါ. အဒိန့ၣ် ယကတဲလၢ နံၣ်ဝဲအံၤနီၤ ယကတဲသရၣ်ဒိၣ်ဆှၢယၤနီၤ ယလဲၤတဘၣ်ဘၣ် ယတနၢ်ပၢၢ်တၢ်ဘၣ် သရၣ်ကတဲ ယဆှၢနၤဘၣ်ကဘၣ် ယဆှၢနၤဘၣ်ကသ့ဧါ. ပှၤအါဂၤကတဲပှၤလၢ ယဆှၢနၤတဘၣ်ဘၣ်လီၤနီၤ. သရၣ်ဒိၣ်အမဲာ်ထံၣ်တၢ်ဒၣ်က့ၤ ဘၣ်ဆၣ်သနာ်က့ဒီး အတၢ်ကွၢ်စိဒ်ကစၢ်ယွၤအသိးန့ၣ် တအိၣ်ဘၣ်နီၤ ပတအိၣ်နီတဂၤဘၣ်. ပတၢ်ထံၣ် ပထံၣ်ဆိတၢ် တၢ်ကမၤအသး တၢ်အိၣ်ဖဲန့ၣ်ဖဲန့ၣ် ပတသ့ၣ်ညါဘၣ်. ပှၤလၢအသ့ၣ်ညါတၢ်လီၢ်တၢ်ကျဲ ပှၤလၢအသ့ၣ်ညါတၢ်အိၣ်သးခဲလၢာ်န့ၣ် ဒၣ်ထဲကစၢ်ယွၤတဂၤလီၤ. အဃိသတးန့ၣ် တၢ်အဒိအိၣ်ဝဲဒၣ်တခါန့ၣ် ဖံသးပှၢ်အိၣ်ဝဲဒၣ်တဂၤ, ဖံသးပှၢ်တဂၤန့ၣ် အဝဲဆၢထၢၣ်လၢကျဲကပၤဒီး အဝဲဒၣ်ကခီဝဲဒၣ်ကျဲဆူဘၣ်ခီန့ၣ် ကါဆၢအါအဃိသတးန့ၣ် အဝဲ ပတဲလဲၣ် တကျၢၤတနီၣ်ဘၣ်နီၤ တကျၢၤတနီၣ်ဘၣ်အဃိသတးဒီး ကခီဝဲကျဲအဂီၢ်န့ၣ် ခီဝဲကျဲတဂၤတဘူၣ်အီၤဘၣ်န့ၣ် ဒီးအဝဲဆၢထၢၣ်ခီဃီတၢ်လၢတၢ်ကပၤ မ့ၢ်မတၤကဟဲဃီတဂၤဂၤလၢ ကစိာ်ခီဃီယၤ ကဆှၢခီဃီယၤလဲၣ်နီၤ အဝဲခီခီခီဝဲဒီး ဖဲန့ၣ်န့ၣ် ပှၤဟဲလီၤတဂၤမတိၤမတး ဟဲလီၤလၢတၢ်သူၣ်ခုသးခု ဟဲလီၤဝဲဒၣ်ဒီးထံၣ်ဝဲဒၣ် ဖံသးပှၢ်န့ၣ်ဘီ အဝဲသးခုပသ့ၣ် အဝဲသးခုဘီဒီး အဝဲမိၢ်ထီၣ်ဝဲဒၣ်ဖံသးပှၢ်အစုန့ၣ် တဲဒၣ်ပကလဲၤဃီဒီး ဒီးဖဲန့ၣ်န့ၣ် အတၢ်လဲၤစိာ်ခီလၢကျဲဝၢ်ဘးခီ ကါကျဲဝၢ်ဘးခီဒီး လၢကါကျဲအခၢၣ်သးဖဲန့ၣ် အတၢ်ယူကထီၣ်ယူကလီၤ ဒီးအဝဲန့ၣ်သးအ့န့ဒၣ်ဒီးခီဝဲပာ်နီၤ ခီဝဲတုၤလၢဘးခီဒီးအဝဲတဲဝဲဒၣ် တဲဝဲဒၣ်ပှၤတဂၤန့ၣ် ဖဲမုၢ်ကၢၢ်န့ၣ် နခီကျဲအခါန့ၣ် ဘၣ်မနုၤနယူထီၣ်ယူလီၤယၤလၢကျဲခၢၣ်သးန့ၣ် အတဲဝဲဒၣ်ဒီး ယမဲာ်မးတထံၣ်တၢ်ဒီး ယမဲာ်တထံၣ်အဃိသတး ယမၢနစိာ်ခီယၤဒီး အဃိသတး ယမဲာ်တထံၣ်တၢ်ဘၣ်အဃိသတးဒီး ယမၢနစိာ်ခီယၤလၢ ယကခီလၢကျဲကပၤ ကျဲဝၢ်ဘးခီ တၢ်ကမ့ၢ်စဲဃဲ နမဲာ်တထံၣ်တၢ်အဃိသတး နယူကထီၣ်ယူကလီၤယၤ နတခီကျဲကကနနနီၤ ဒီးဖဲန့ၣ်န့ၣ် ပကထံၣ်ဘၣ်လၢ ပှၤခံဂၤမ့ၢ်နီၤ ပအဲၣ်ဒိးတဲလၢ ပလိၣ်ဘၣ် ပှၤလၢအကဆှၢပှၤလီၤတံၢ်လီၤဆဲး ပှၤလၢအမဲာ်ချံဂ့ၤ ပှၤလၢအထံၣ်တၢ် ပှၤလၢအသ့ၣ်ညါတၢ် လၢအဂ့ၤ ဒီးပအဲၣ်ဒိးလၢပှၤလၢအကဆှၢပှၤလၢ ပှၤလၢပစံးဆါအီၤန့ၣ်လီၤ. အဃိသတးန့ၣ်ဒီး ပကပျဲဝဲဒၣ်တၢ်ဆှၢပှၤသ့ၣ်တဖၣ်န့ၣ် ကအိၣ်အကလုာ်ကလုာ်လီၤ. အဃိသတးဒီး ပကမၤလိဝဲဒၣ် သၢဘီဖိလီၤ. တၢ်တၢတဘီန့ၣ် တဘၣ်ပျဲတၢ်သးဒ့ဒီဆှၢနၤတဂ့ၤ. တဘၣ်ပျဲတၢ်သးဒ့ဒီဆှၢနၤတဂ့ၤ. တၢ်လၢတၢ်သးဒ့ဒီန့ၣ်အိၣ်လၢပှၤကိးဂၤဒဲးအပူၤလီၤ. နမ့ၢ်မၤတၢ်တခါတခါ, နမ့ၢ်လဲၤတၢ်တခါတခါ နသးမ့ၢ်ဒ့ဒီန့ၣ် အဆင်တပြေဘၣ်. နတၢ်လဲၤန့ၣ်တတုၤဘၣ်. နတၢ်မၤနၤတကဲထီၣ်ဘၣ်. နသးမ့ၢ်ဒ့ဒီန့ၣ်နီၤ. အဃိသတးန့ၣ် တၢ်သးဒ့ဒီန့ၣ်အိၣ်လၢပှၤပူၤကိးဂၤဒဲးလီၤ. ဒီးယၤကိာ်အဆၢဒိၣ် 1 ဆၢဖိ 6 ခါအကတၢၢ်ဖိန့ၣ် တဲဝဲဒၣ် ပှၤလၢအသးဒ့ဒီန့ၣ် မၤအသးဒ်ပီၣ်လဲၣ်လပီလၢကလံၤအူဘၣ်အီၤ, ဒီး ဟူးဝးဝဲအသိးန့ၣ်လီၤ. တၢ်လၢပီၣ်လဲၣ် ပဝဲကိးဂၤဒဲး ပထံၣ်ဘူးပီၣ်လဲၣ် ပထံၣ်ဘူးလပီသ့ၣ်တဖၣ် လၢတၢ်ဂီၤပူၤဒၣ်လဲာ် ပထံၣ်ဘူးအီၤလီၤ. ဟူးဝးစွဲဆိ ဟူးဆူအံၤ ဟူးဆူန့ၣ် တဂၢၢ်တကျၢၤဘၣ်. ဖဲအဆၢဖိ 8 န့ၣ် ပှၤလၢအသးခံဖျၢၣ်တဂၤန့ၣ် တဂၢၢ်တကျၢၤဘၣ်လၢအကျဲနီတပူၤဘၣ်. နသးမ့ၢ်အိၣ်ခံဖျၢၣ်န့ၣ် နကဂၢၢ်ဧါ. လၢန့ၣ်တဖျၢၣ်တဘျီဘျီ, လၢအံၤတဖျၢၣ်လိၤလိၤ, လၢန့ၣ်တဖျၢၣ်လိၤလိၤ, မ့ၢ်တၢ်မ့ၢ်ဟဲဘၣ်နၤတမံၤမံၤ ဘီနသးန့ၣ်တဂၢၢ်လၢၤဘၣ်နီၤ. မ့ၢ်နကဘၣ်လဲၤဧါ, နကဘၣ်က့ၤဧါ, နကဘၣ်အိၣ်ဧါ, နသးန့ၣ်တဂၢၢ်တကျၢၤဘၣ်နီၤ. တၢ်သးဒ့ဒီမ့ၢ်အိၣ်ထီၣ်လၢနပူၤန့ၣ် သ့ၣ်ညါလၢ နတတုၤလၢနဖီတၢၣ်နီတဘျီဘၣ်. နကအိၣ်ဒၣ်လၢတၢ်ဖးဖီဒီး နစဝံၤစဝါလၢတၢ်ဖးဖီလၢအံၤလိၤလိၤ လၢန့ၣ်လိၤလိၤလီၤ. အဃိသတးန့ၣ် ပှၤတနီၤနီၤန့ၣ် သးဒ့ဒီဝဲလၢအတၢ်စူၢ်တၢ်နာ်အဖီခိၣ်အိၣ်ဝဲလီၤ. တၢ်မ့ၢ်ဟဲဘၣ်အီၤတမံၤမံၤလံန့ၣ် ကလံၤမုၢ်မ့ၢ်ဆူၣ်ထီၣ်လံနီၤ, အဝဲသ့ၣ်တဖၣ်န့ၣ် အသးပူၤန့ၣ် ယကဘၣ်လဲၤဟီယသးလၢဘ့ၣ်ဒ့ၣ်, မ့ၢ်ယကဘၣ်လဲၤဒွးယသးလၢဖဲန့ၣ်ဟီဧါ, ယကဘၣ်လဲၤပျးယသးလၢဖဲန့ၣ်ဟီဧါနီၤ, တၢ်သ့ၣ်တဖၣ်န့ၣ် ဟဲနုာ်လီၤလၢပှၤကညီအသးပူၤ, ဒီးဖဲန့ၣ်န့ၣ် အဝဲခီဖျိလၢတၢ်သးဒ့ဒီအဃိသတးန့ၣ် ပမၤကမၣ်တၢ်သ့ ပမၤကမၣ်တၢ်သ့နီၤ. အဃိသတးန့ၣ် တဘၣ်ပျဲတၢ်သးဒ့ဒီဆှၢပှၤတဂ့ၤနီၤ, လၢနံၣ်သီလါသီလဲၤတၢ်ဂၢၢ်ဂၢၢ်နီၤ, ဒ်ချံတဘ့ၣ်လၢအလဲၤတၢ်လၢပီၣ်လဲၣ်သးကံၢ်ပူၤ လဲၤတၢ်ဂၢၢ်ဂၢၢ်ဖိ, ပဒိးဘူးချံကိးဂၤဒဲးလီၤ. ချံတနီၤနီၤန့ၣ် လဲၤတၢ်တဂၢၢ်ဘၣ်, လဲၤတၢ်ပဲမုၢ်ပဲပီနီၤ, အခီပညီန့ၣ် ပှၤနီၣ်ချံဝဲန့ၣ်တဂၢၢ်ဘၣ်မ့ၢ်နီၤ, တဂၢၢ်ဒီးချံန့ၣ်တဂၢၢ်ဘၣ်. ဒီးတနီၤနီၤန့ၣ် လဲၤတၢ်ဂၢၢ်တပၢၢ်နီၢ်ဒီးန့ၣ်တဘၣ်တၢ်နီတမံၤဘၣ်မ့ၢ်နီၤ. အခီပညီန့ၣ် ပှၤနီၣ်ချံအဝဲန့ၣ်န့ၣ် အဝဲဒၣ်နီၣ်ဝဲဒၣ်ဂၢၢ်ဂၢၢ်ဖိမ့ၢ်နီၤ. ပှၤလၢအနီၣ်ချံမ့ၢ်တသ့တဘၣ်သ့ၣ်တဖၣ်ဒီး ဘၣ်သ့ၣ်သ့ၣ်ကနီၣ်ဝဲဒၣ် လၢတၢ်သူၣ်ပျံၤသးဖုးဒီး အချံဝဲန့ၣ် စံၣ်ပဲပီသးဒ်န့ၣ်စ့ၢ်မ့ၢ်အိၣ်မ့ၢ်နီၤ. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် တဘၣ်ပျဲတၢ်သးဒ့ဒီ ဆှၢနၤလၢ နကလဲၤတၢ်လၢနံၣ်သီလါသီအပူၤတဂ့ၤနီၤ. မးသဲ 15 ဆၢဖိ 21 တုၤလၢ 28 န့ၣ် ပာ်ဖျါထီၣ်ဝဲဒၣ် ကစၢ်ခရံာ် ဒီးအတၢ်မၢဖိတဖၣ် လဲၤဆူစိၤစံဒိၣ်အကီၢ်ပူၤ အခါန့ၣ်ဒီး ပှၤကနၣ်ဟးမုၣ်တဂၤန့ၣ် ဟဲထံၣ်အီၤဟဲနုာ်လီၤဒီး ဟဲထံၣ်အီၤကိးပသူထီၣ်လၢအကလုၢ်ဖးဒိၣ် ကိးဝဲဒၣ်ဖးဒိၣ်ဒိၣ် ဒီးဃ့ကညးဝဲဒၣ်အီၤ ဒီးတဲဝဲဒၣ် စီၤဒၤဝံးအဖိခွါကစၢ်ဧၢ, သူၣ်ကညီၤသးကညီၤလၢ်ယၤတက့ၢ်. တၢ်နါအိၣ်လၢယဖိမုၣ်အလိၤ ဒီးဘၣ်တၢ်နးမးန့ၣ်လီၤ. ဒီးဖဲန့ၣ်န့ၣ် ကစၢ်ခရံာ်န့ၣ် တတဲအီၤတၢ်နီတမံၤဘၣ်. ဖဲန့ၣ်အပျဲၢ်ဆၢန့ၣ် အိၣ်တသ့တဘၣ်ဒီးသးကညီၤဒီးတဲဝဲဒၣ်ကစၢ်ဧၢ, မၤစၢၤအီၤ, မၤစၢၤအီၤပိာ်မုၣ်တဂၤန့ၣ် ဖဲန့ၣ်န့ၣ် အဝဲဒၣ်ကိးပသူထီၣ်လၢပလီၢ်ခံဖးဒိၣ်လီၤ. ဖဲန့ၣ်ကစၢ်ခရံာ်န့ၣ် တဲဆၢဝဲဒၣ်ဒီး တဲဝဲဒ်လဲၣ် တၢ်မၢလီၤယၤလၢ ထဲလၢအံၣ်စရ့လးအသိလၢအဟါမၢ်တဖၣ်အဂီၢ်လီၤ. ဖဲန့ၣ်ပိာ်မုၣ်န့ၣ် ဟဲဆူအအိၣ်လီၤ. တီၤလီၤကဒုကျိာ်လၢအမဲာ်ညါလီၤ. ဖဲန့ၣ်ဒီးတဲဝဲဒၣ်ကစၢ်ယွၤ, ကစၢ်ဧၢ မၤစၢၤယၤတက့ၢ်. ဖဲန့ၣ်န့ၣ် ကစၢ်န့ၣ်စံးဆၢအီၤဒ်လဲၣ်, တၢ်လၢဖိတဖၣ်အတၢ်အီၣ်န့ၣ် တကြၢးထွံၣ်တဖၣ်အီၣ်ဘၣ်. ဒီးပိာ်မုၣ်န့ၣ်တဲအီၤ မ့ၢ်လံကစၢ်ဧၢ, ထွံၣ်တဖၣ်အီၣ်တၢ် အီၣ်ဘၣ်တၢ်အီၣ် လီၤတံၢ်လီၤပလ့ၤလၢစီၤနီၢ်ခိၣ်အဖီလာ်လီၤ. ဖဲန့ၣ်န့ၣ် ကစၢ်ခရံာ်န့ၣ် တဲဆၢအီၤလီၤ. နီၢ်ဧၢ, နနာ်တၢ်ဒိၣ်မးလီၤ. မ်တၢ်ကဲထီၣ်လၢနဂီၢ်ဖဲနသးတက့ၢ်. ဒီးအဖိမုၣ်န့ၣ် ဘျါက့ၤဝဲဒၣ်တစုဃီဖဲန့ၣ်လီၤ. ပကထံၣ်ဘၣ်လၢတၢ်အဒိတခါအံၤန့ၣ် ပိာ်မုၣ်တဂၤန့ၣ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါခီဖျိလၢဖိတဂၤအဃိ, ဝံၤဒီးဘၣ်ကွၢ်ဆၢၣ်မဲာ်ကဒီး ကစၢ်ခရံာ်အတၢ်တဲလီၤအတၢ်န့ၣ် တၢ်ကတိၤဖိန့ၣ် တမ့ၢ်တၢ်လၢအဘီၣ်တလီၢ်ဘၣ်. တၢ်တဲအီၤ တၢ်ကတိၤဖိန့ၣ် ဆါဆါဘျါဘျါလီၤ. ဘၣ်ဆၣ်သနာ်က့ဒီး အဝဲဒၣ်တသးဒ့ဒီလၢ ကစၢ်ယွၤအပူၤ ကစၢ်ခရံာ်အပူၤ နီတစဲးဘၣ်. အဝဲတသးဒ့ဒီဝဲဒၣ်နီတစဲးဘၣ်. ပာ်အသးဂၢၢ်ဂၢၢ်, အဝဲဃ့ကညးလီၤ, ဃ့ကညးလီၤ. ပှၤတဲအီၤဒ်လဲၣ်ဒ်လဲၣ် မ့ၢ်ဆါနာ်က့န့ၣ် အဝဲဃ့ကညးဝဲကစၢ်ယွၤ လၢမၤဘျါယၤ မၤစၢၤယဖိလီၤ, မၤစၢၤယၤလီၤ. ဃ့ကညးဝဲဒၣ် အတၢ်သးဒ့ဒီ တသးဒ့ဒီဝဲနီတစဲးဘၣ်အဃိသတးန့ၣ်ဒီး အဝဲဒၣ်တုၤဝဲဒၣ်လၢအတၢ်နာ် ဒ်နာ်ဝဲအသိး မုၢ်လၢ်ဝဲအသိးန့ၣ် အဝဲဒၣ် အဖိအံၤန့ၣ် ဘျါက့ၤဝဲဒၣ်န့ၣ်လီၤ. ပှၤမ့ၢ်တဲအီၤ ကစၢ်မ့ၢ်တဲအီၤဒ်လဲၣ်ဒ်လဲၣ်နာ်က့န့ၣ် အဝဲဒၣ်လၢအဂီၢ်န့ၣ် တဆါဘၣ်, တသးဒ့ဒီဘၣ်. အဃိသတးန့ၣ်ဒီး အဝဲတုၤဝဲဒၣ်လၢအဖီတၢၢ်န့ၣ်လီၤ. အဃိသတးန့ၣ်ဒီး ပှၤလၢအသးဒ့ဒီတဖၣ်န့ၣ် ပမ့ၢ်အိၣ်ဘူးဘၣ်ဒီးပှၤလၢအသးဒ့ဒီသ့ၣ်တဖၣ်န့ၣ် ပမၤသကိးတၢ်အီၤအဆင်တပြေ နမၤသကိးတၢ်ဒီးပှၤလၢအသးဒ့ဒီန့ၣ်အဆင်တပြေဘၣ်. နလဲၤသကိးတၢ်ဒီးပှၤလၢအပျံၤတၢ်ဆူၣ်န့ၣ်အဆင်တပြေ. ယဲယပျံၤတၢ် ယပျံၤတၢ်လံ, ယမ့ၢ်အိၣ်လၢပှၤပျံၤတၢ်ဒိၣ်န့ၢ်ယၤအကျါဘီဝံၤ, အဃိသတးယဘၣ်တအိၣ်ဘူးမတၤမး, ယတဘၣ်အိၣ်ဘူးပှၤလၢအပျံၤတၢ်ဆူၣ်, အဃိသတးယဘၣ်အိၣ်ဒၣ်ယတၢ်ဒီးအိၣ်ဒီးကစၢ်ယွၤလီၤ. အဃိသတးန့ၣ် နပျံၤတၢ်ဆူၣ် နမ့ၢ်အိၣ်ဘူးဒီးပှၤလၢအပျံၤတၢ်န့ၣ် နကျဲကတၢၢ်လီၤ. နတၢ်ဝံၤဖဲန့ၣ်လီၤ. အဃိသတးန့ၣ် လၢနံၣ်သီလါသီအံၤအပူၤန့ၣ် တဘၣ်ပျဲတၢ်သးဒ့ဒီဆှၢနၤတဂ့ၤ. ဒီးတၢ်ခံဘီတဘီန့ၣ် ပျဲကစၢ်ယွၤဆှၢနၤတက့ၢ်. ပျဲယွၤဆှၢနၤတက့ၢ်. ဘၣ်မနုၤအဃိသတးယတဲ ပျဲယွၤဆှၢနၤတက့ၢ်လဲၣ်. ယွၤလၢပဘါအီၤတဂၤန့ၣ် မ့ၢ်ယွၤသ့တၢ်လၢာ်ကစၢ်, မ့ၢ်ယွၤလၢအသ့တၢ်လၢာ်ကစၢ်န့ၣ်လီၤ. တဘၣ်ပျဲစ့ၢ်ကီး ယၤဆှၢနၤတဂ့ၤ, တဘၣ်ပျဲစ့ၢ်ကီး ယၤဆှၢယၤတဂ့ၤ. တနံၤညါအံၤ ယၤဆှၢယၤလၢအဆင်တပြေ, ယၤဆှၢနၤလၢအဆင်တပြေ, ပျဲလီၤယွၤဆှၢနၤ. အဃိသတးန့ၣ် ယွၤလၢပဘါအီၤတဂၤန့ၣ် မ့ၢ်ယွၤလၢအသ့တၢ်လၢာ်. လူၤကၣ် 18:27, ဒီးအဝဲဒၣ်စံးတၢ်လၢ ပှၤကညီမၤတသ့ဘၣ်န့ၣ် ယွၤမၤဝဲသ့လီၤ. ဒီးအဝဲဒၣ်စံးတၢ်လၢပှၤကညီမၤတသ့ဘၣ်န့ၣ် ယွၤမၤဝဲသ့လီၤ. တၢ်လၢကစၢ်ယွၤမၤတသ့န့ၣ် တအိၣ်နီတမံၤဘၣ်. လူၤကၣ် 1 ဆၢဖိ 37 န့ၣ်, တၢ်လၢကစၢ်ယွၤမၤတသ့န့ၣ် တအိၣ်နီတမံၤဘၣ် မ့ၢ်ပအၢၣ်လီၤပဝဲကိးဂၤဒဲး လၢပတၢ်လဲၤခီဖျိအပူၤန့ၣ်လီၤ. လၢပတၢ်အိၣ်မူပူၤန့ၣ် တၢ်လၢပမၤတသ့ကအိၣ်အါမး ပှၤလၢအကူၣ်ဘၣ်ကူၣ်သ့တဂၤဒၣ်လဲာ် မ့ၢ်တုၤလၢသးမၤတၢ်သ့ခဲလၢာ်ဘၣ်ဆၣ် တၢ်လၢအမၤဝဲတသ့အိၣ်နီၤ. အဃိသတးန့ၣ်ဒီး ဘၣ်ဆၣ်ဒီးတၢ်လၢယွၤမၤဝဲတသ့န့ၣ် တအိၣ်ဘၣ်နီၤ. ကစၢ်ယွၤမၤတၢ်လီၤလးအါမးလၢ လံာ်စီဆှံကိးညါပူၤလၢပမ့ၢ်ဖးဘၣ်န့ၣ် အတၢ်လီၤလးသ့ၣ်တဖၣ်အိၣ်အါ မး လၢအဝဲမၤတၢ်လၢတၢ်ကဆူးတၢ်ကတ့ၤလၢပတဆိကမိၣ်ဘၣ်, ပတဆိကမိၣ်ဘူးဆိကမိၣ်ဘဲတၢ်သ့ၣ်တဖၣ်အိၣ်အါမးလီၤ. ဒီးပကတဲဒၣ်ထဲတနီၤလီၤ. ပကထံၣ်ဘၣ်ဝဲဒၣ် မိၢ်နီၢ်ဃါနၤန့ၣ်, မိၢ်နီၢ်ဃါနၤန့ၣ် အဝဲဒၣ်မ့ၢ်ပှၤလၢအသးပှၢ်တ့ၢ်ဃဲဃဲတဂၤလံ. နဖိအိၣ်ကသ့လၢၤဧါ, နဖိအိၣ်ကသ့လၢၤဧါ, ဘၣ်ဆၣ်သနာ်က့ဒီး ကစၢ်ယွၤမၤသ့နီၤ, ကစၢ်ယွၤကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤ, ဒီးအဝဲဃ့ဝဲဒၣ်သပှၢ်ပှၢ် လၢကဒိးန့ၢ်အဖိဒီးကစၢ်ယွၤန့ၣ် မၤဝဲသ့ လၢပှၤကညီတနးပူၤ လီၤနာ်စ့ၢ်ဧါ, တလီၤနာ်နီတစဲးဘၣ်နီၤ, နသးပှၢ်တ့ၢ်ဖးဒိၣ်လံန့ၣ် နဖိအိၣ်ကသ့လၢၤဘၣ်နီၤ, ဘၣ်ဆၣ်သနာ်က့ဒီးကစၢ်ယွၤမၤဝဲသ့နီၤ, ကစၢ်ယွၤဟ့ၣ်အီၤလၢအဖိနီၤ. ဒီးပကထံၣ်ဘၣ်စ့ၢ်ကီး ပှၤၡူန့ၣ်မုၣ်စ့ၢ်ကီးန့ၣ်လီၤ. အဝဲဒၣ်အသးပှၢ်အံၤနီၤ, အိၣ်လၢနံၣ်သးပှၢ်အဆၢကတီၢ်လံ, တၢ်ဆၢကတီၢ်ခဲအံၤဒီးမးန့ၣ် နမ့ၢ်အိၣ်အနံၣ် 50 ဒီးနဖိတအိၣ်လၢၤ 50, 60 တဲလၢၤတဂ့ၤ, ဒီးအနံၣ်လၢ 70, 80 ဘီန့ၣ် နတၢ်မုၢ်လၢ်ကအိၣ်လၢၤဧါနီၤ. ဒီးဖဲန့ၣ်န့ၣ်နီၤ ပကထံၣ်ဘၣ်လၢ ၡူန့ၣ်မုၣ်စ့ၢ်ကီး ကစၢ်ယွၤမၤတၢ်နီၤ, ခီဖျိလၢဝံနီၤ ကစၢ်ဒၣ်ဝဲ ဆိၣ်ဂ့ၤဆိၣ်ဝါအီၤဃ့န့ၢ်တၢ်လၢအဂီၢ်, ကစၢ်ယွၤဟ့ၣ်အီၤလၢဖိလီၤ. အဝဲန့ၣ်ကစၢ်ယွၤမၤတၢ်လၢအသနံၣ်အသနဲၣ် လၢတၢ်ကဆူးကတ့ၤလၢပှၤကညီ တမုၢ်လၢ်ပူၤ တၢ်မုၢ်လၢ်တအိၣ်ဘၣ်အပူၤ ယွၤမၤဝဲသ့နီၤ. အဃိသတးန့ၣ်နီၤ ပကထံၣ်ဘၣ် ကစၢ်ယွၤလၢပဘါအီၤတဂၤန့ၣ် မ့ၢ်ယွၤလၢအသ့တၢ်လၢာ်လၢတၢ်ကိးမံၤဒဲးအဖီခိၣ်, အဃိသတးန့ၣ်နီၤ လၢပကလဲၤတၢ်အဂီၢ်န့ၣ်နီၤ ပကပျဲလီၤကစၢ်ယွၤဆှၢပှၤနီၤ. ပကထံၣ်ဘၣ်ဖဲယိၤၡူအဆၢဒိၣ် 1 အဆၢဖိ 5, ပှၤဆၢထၢၣ်လၢနမဲာ်ညါသ့တအိၣ်ဘၣ်နီတဂၤတစိၤဒၣ်နၤဘၣ်ဒဲး. ဒ်ယအိၣ်ဒီးစီၤမိၤၡ့အသိးန့ၣ် ယကအိၣ်ဒီးနၤလီၤ. ယတလီၤစၢ်ဘၣ်လၢနဂီၢ်ဘၣ်, ယတလဲၤသဒၣ်ဘၣ်နၤဘၣ်ဒဲး. ကစၢ်ယွၤအၢၣ်လီၤတၢ်ဒီးစီၤယိၤၡူ, အခဲအံၤစ့ၢ်ကီးအၢၣ်လီၤတၢ်ဒီးပဝဲနၤယၤ, ပှၤဆၢထၢၣ်လၢနမဲာ်ညါသ့တအိၣ်ဘၣ်နီတဂၤတစိၤဒၣ်နၤဘၣ်. မ့ၢ်ဧါတမ့ၢ်ဧါန့ၣ်နီၤ ပကအၢၣ်လီၤလီၤမ့ၢ်နီၤ, တစိၤဒၣ်နၤ ပှၤလၢအလဲၤတၢ်လၢပမဲာ်ညါသ့န့ၣ်အိၣ်ဒၣ်ထဲ ယွၤတဂၤလီၤနီၤ. ကစၢ်ယွၤအၢၣ်လီၤတၢ်ဒီးစီၤယိၤၡူ, ယကအိၣ်ဒီးနၤ, ယတလီၤစၢ်လၢနဂီၢ်ဘၣ်. အဝဲအိၣ်ဒီးအတၢ်အၢၣ်လီၤအီလီၤလၢပဖီခိၣ်, ဘၣ်ဆၣ်သနာ်က့ဒီး တဘျီဘျီန့ၣ် ပသးပ့ၤနီၣ်ကွံာ်ကစၢ်ယွၤအတၢ်အၢၣ်လီၤသ့ၣ်တဖၣ်, ဒီးပသးန့ၣ်ကဒံကဒါဆူအံၤဆူဘၣ်, ပသးကဒံကဒါဆူအံၤဆူဘၣ်, မ့ၢ်လၢပတသ့ၣ်နီၣ်ထီၣ်က့ၤကစၢ်ယွၤအတၢ်အၢၣ်လီၤအီလီၤတၢ်ဒီးပှၤသ့ၣ်တဖၣ်နီၤ. ပမ့ၢ်သ့ၣ်နီၣ်ထီၣ်က့ၤအီၤန့ၣ် ပကဒံကဒါအလီၢ်တအိၣ်ဘၣ်နီၤ. ပကထံၣ်ဘၣ်ဝဲဒၣ် ကစၢ်ယွၤအဝဲဒၣ်ဆှၢဝဲဒၣ်ပှၤအံၣ်စရ့လးဖိ, 5 မိၤၡ့ 29 အဆၢဖိ 5 န့ၣ် အဆူညါန့ၣ်, ဒီးယဆှၢသုလၢပှၢ်မုၢ်ကနၢအနံၣ် 40 လီၤ. သုကူသုသီတလီၢ်လံၤဘၣ်လၢသုလိၤဘၣ်, ဒီးနခီၣ်ဖံးတလီၢ်လံၤဘၣ်လၢနခီၣ်အလိၤဘၣ်, တဲဝဲဒၣ်, နခီၣ်ဖံးတလီၢ်လံၤဘၣ်လၢနခီၣ်အလိၤဘၣ်. ကစၢ်ယွၤဆှၢဝဲဒၣ်ပှၤအံၣ်စရ့လးဖိလၢပှၢ်မုၢ်ကနၢအနံၣ် 40, တၢ်အနံၣ် 40 အတီၢ်ပူၤန့ၣ် တမ့ၢ်တၢ်လၢအဘီၣ်ဘၣ်နီၤ. ကစၢ်ယွၤဆှၢအီၤလီၤလိၢ်လီၤလး, ယထံၣ်ဘၣ်လၢ လံာ်စီဆှံပူၤဖဲဒီး ယလီၤ ယတၢ်ဆိကမိၣ်ဆှၢယၤ အဆ့ကၤတလီၢ်လံၤအီၤဘၣ်, အခီၣ်ဖံးအီၤဒီးတလီၢ်လံၤဘၣ်, အခီၣ်လၢတညီထီၣ်အီၤဘၣ်. ကစၢ်ယွၤဆှၢတၢ်လီၤလိၢ်လီၤလးဒိၣ်မးလီၤ. ပှၤဂီၢ်မုၢ်သ့ၣ်တဖၣ်အိၣ်လၢအကထိလီၤနီၤ. ကစၢ်ယွၤဆှၢလီၤလိၢ်လီၤလးဒိၣ်မးနီၤ. အဃိသတးန့ၣ်နီၤ ကစၢ်ယွၤတဂၤအံၤမ့ၢ်ကစၢ်ဒ်လဲၣ်. မ့ၢ်ကစၢ်ယွၤတဂၤလၢအကွၢ်ပှၤလၢတၢ်သနံၣ်လၢတၢ်သနၢၣ် လီၤတံၢ်လီၤဆဲးတဂၤလီၤနီၤ. ထါစံးထီၣ်ပတြၢၤ 121 အပူၤန့ၣ် ပာ်ဖျါစ့ၢ်ကီးဝဲဒၣ်လီၤ. ယွၤမ့ၢ်ပှၤလၢအကွၢ်လီၤနၤ မံခ့ဒီးတမံခ့ဘၣ်. ယွၤမ့ၢ်နတၢ်ကဒုအိၣ်လၢနစုထွဲ, ထါစံးထီၣ်ပတြၢၤ 121 ဒီတယုၢ်နၤန့ၣ် မ့ၢ်ယွၤလၢအကွၢ်လီၤပှၤ မ့ၢ်ယွၤလၢအတမံခ့ဘၣ်နီၤ. ပဝဲဒၣ်ပမ့ၢ်တဲလၢ ပမၤစၢၤလိာ်ပသးသ့ဒၣ်ကယၢၢ်နီၤ, လၢယၤန့ၣ် တၢ်ကီတၢ်ခဲ တၢ်လီၤဖျဲၣ်လီၤဟိကအိၣ်ဝဲနီၤ, ဘၣ်ဆၣ်ကစၢ်ယွၤအတၢ်လီၤဖျဲၣ်လီၤဟိတအိၣ်လၢအပှၤဂီၢ်မုၢ်အဂီၢ်နီတဂၤဘၣ်နီၤ. အခဲအံၤန့ၣ် ပကတဲလီၤတၢ်အဒိလီၤ. လၢပဟံၣ်ဖိဃီဖိလီၤ. ပဟံၣ်ဖိဃီဖိလီၤ, ပအိၣ်ဒီးပဖိသ့ၣ်တဖၣ်လီၤ. တဘျီဘျီန့ၣ် ပဖိသ့ၣ်တဖၣ်န့ၣ် ဃ့ပှၤတၢ်, ဘၣ်ဆၣ်ပတဲအီၤဝံသးစူၤခီဒံးနီၤ, ပမၤန့ၢ်နၤတန့ၢ်ဒံးဘၣ်, ပပှ့ၤန့ၢ်နၤတန့ၢ်ဒံးဘၣ်နီၤ, ပတၢ်လီၤဖျဲၣ်လီၤဟိသ့ၣ်တဖၣ်အိၣ်. ဘၣ်ဆၣ်သနာ်က့ဒီး ပကထံၣ်ဘၣ်လၢကစၢ်ယွၤန့ၣ် အဝဲတလီၤဖျဲၣ်လီၤဟိလၢပဖီခိၣ်နီတဘျီဘၣ်နီၤ. အဝဲမ့ၢ်ပှၤတဂၤလၢဟံးန့ၢ်မူဒါလၢပှဲၤ, ဒီးမ့ၢ်ပှၤတဂၤလၢအဆှၢပှၤလီၤလိၢ်လီၤလး, ဆှၢပှၤဂ့ၤဂ့ၤကလဲာ်, ဆှၢဝဲဒၣ်ပှၤဂ့ၤဂ့ၤကလဲာ်နီၤ, ဆှၢဝဲဒၣ်အံၣ်စရ့လးဖိသ့ၣ်တဖၣ်န့ၣ် လၢအနံၣ် 40 န့ၣ် နဆိကမိၣ်ကွၢ်တၢ်တနဲဒၣ်ဘၣ်နီၤ. ပဝဲဒၣ်ခဲအံၤန့ၣ် ပမ့ၢ်တဲတၢ်ကတိၤအလၢာ်န့ၣ် ပဘၣ်လဲၤခီဖျိတၢ်န့ၣ် အိၣ်ဒံးအနံၣ်ဖိ သၢနံၣ်ဖိလီၤ, သၢနံၣ်ဖိလွံၢ်နံၣ်ဖိ ပကတဲတ့ၢ်မးနီၤ, ထဲန့ၣ်အဖိဒံးလီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤန့ၣ် ဆှၢပှၤလီၤလိၢ်လီၤလးလီၤ. ယအဲၣ်ဒိးတဲဒၣ်လၢ ပဟံၣ်ဖိဃီဖိလီၤ. အခဲအံၤန့ၣ် ကစၢ်ယွၤဆှၢဝဲဒၣ် ပဟံၣ်ဖိဃီဖိ ပအိၣ်လၢဟံၣ်တဖျၢၣ်အပူၤန့ၣ် ပထံၣ်ဘၣ်ပမိၢ်ဒိၣ်သရၣ်မုၣ် ဒီးဟံၣ်ဖိဃီဖိဟဲအိၣ်သကိးပှၤန့ၣ် အိၣ်တနံၣ်ဘျဲၣ်လံ. ပအိၣ်ဝဲဒၣ် ပအိၣ်ဒၣ်ဒီဖိမိၢ်သၢဂၤ, ပအိၣ်ဒီးအဝဲသ့ၣ်ဒီဖိမိၢ်သ့ၣ်တဖၣ် ခဲလၢာ်န့ၣ် ပအိၣ်ပှၤခွံဂၤ, ခွံဂၤဂၤတဆံ ကစၢ်ယွၤဆှၢပှၤလီၤလိၢ်လီၤလး, ပတသးဝံၤလီၤဒိ ပခီၣ်ဖံးတတဲာ်နီတခိၣ်, ပခီၣ်ဖံးတဲလၢတဲာ်တဂ့ၤ ပပှ့ၤဒၣ်ဟီအသီရဲၣ်ရဲၣ်, ပခီၣ်ဖံးတတဲာ်ဖဲန့ၣ် ပဟံးပဒိးဘၣ်လၢအသီဖိ, တၢ်ဆိၣ်ဂ့ၤ, ပဆ့ကၤညၣ် ပဆ့ကၤတညၣ်ဘၣ် ပတကးဘၣ်ဆ့ကၤလၢအသီဖိ, တမ့ၢ်လၢပဟဲကွၢ်ဘၣ် ပအဲၣ်ဒိးတဲလၢ ကစၢ်ယွၤမၤတၢ်လီၤလး, ကစၢ်ယွၤမ့ၢ်ကစၢ်လၢအလီၤလိၢ်လီၤလး လၢအကွၢ်ပှၤလီၤလိၢ်လီၤလး, ဘၣ်မနုၤအဃိသတးလဲၣ်န့ၣ် ပှၤဟဲအိၣ်ဒီးယၤ, ယၤန့ၣ် ယတၢ်မၤအိၣ်ဒၣ်မနုၤလဲၣ်, ယတၢ်မၤတအိၣ်နီတမံၤဘၣ်. ဘီဒုန့ၣ် ပမိၢ်ဒိၣ်သရၣ်မုၣ်လၢအတၢ်မၤအိၣ်မနုၤလဲၣ်, တၢ်မၤတအိၣ်နီတမံၤဘၣ်. အိၣ်ဒၣ်ပခံဂၤန့ၣ် ပမၤကစၢ်ယွၤအတၢ်မၤလီၤ. ဒီးကစၢ်ယွၤန့ၣ် လုၢ်အီၣ်ပှၤ, ကစၢ်ယွၤကွၢ်ပှၤလီၤလိၢ်လီၤလး, ယဆိကမိၣ်ထီၣ်, ဒီးယဘါထုကဖၣ်ဆိဃာ်လီၤ. ယတဲကစၢ်ယွၤဧၢ, နဘၣ်ကွၢ်လီၤနီၤ. ယတဲဒ်န့ၣ်, နဘၣ်ကွၢ်လီၤနီၤ, နဘၣ်ကွၢ်ထွဲလီၤ တုၤလၢအကတၢၢ်လီၤနီၤ, တၢ်တမုာ်တဆ့ဘၣ်နီၤ, ယတဲဒ်န့ၣ်, ယဘါထုကဖၣ်ဃာ်လၢကစၢ်ယွၤဒီး ယအးလီၤလၢကစၢ်ယွၤစုပူၤ, ကစၢ်ယွၤကွၢ်စဲဃဲးလီၤ, ကွၢ်စဲဃဲးတုၤလၢခဲအံၤလီၤနီၤ. ပတၢ်မ့ၢ်လီၤဖျဲၣ်လီၤဟိမ့ၢ်သးအိၣ်ထီၣ်, ဒီးကစၢ်ယွၤန့ၣ်သ့ၣ်ညါဝဲ, ဒီးပတဲဘၣ်ကစၢ်ယွၤ ဒီးကစၢ်ယွၤန့ၣ် ကတဲာ်ကတီၤန့ၢ်ပှၤ, ဆှၢလီၤန့ၢ်ပှၤ, ခီဖျိလၢ ပဒီပုၢ်ဝဲၢ်, ပဒီပုၢ်ဝဲၢ်သ့ၣ်တဖၣ်လၢ အလဲၤအိၣ်ဘၣ်လၢထံဂၤကီၢ်ဂၤသ့ၣ်တဖၣ်, ပဘၣ်စံးဘျုးအဝဲသ့ၣ်လီၤ. ခီဖျိလၢယွၤအသးစီဆှံထီၣ်ဘၣ်အဝဲသ့ၣ်တဖၣ်အဃိသတး, ဒီး ဟ့ၣ်လီၤပှၤ, မၤစၢၤပှၤလၢတၢ်ကီတၢ်ခဲအဆၢကတီၢ်, ပာ်ဖှိၣ်ထီၣ်လိာ်အသး, စုဖိအါခီဒီးဘၣ်ဆိၣ်ဂ့ၤ, အဃိသတးန့ၣ် အလီၢ်အိၣ်လၢ ပဘၣ်စံးဘျုးစ့ၢ်ကီးအဝဲသ့ၣ်တဖၣ် ခီဖျိလၢကစၢ်ယွၤထီၣ်ဘၣ်အသူၣ်သး, အဝဲမ့ၢ်ကစၢ်ယွၤမၤတၢ်လီၤလးလၢပဂီၢ်လီၤ. ပတဂံၢ်ထီၣ်က့ၤ ပတဆိကမိၣ်ထီၣ်က့ၤန့ၣ် ပအိၣ်တသ့ဘၣ်နီၤ. ကစၢ်ယွၤမၤတၢ်လီၤလးလၢ ပဟံၣ်ဖိဃီဖိအဂီၢ်တုၤလၢဆၢကတီၢ်ခဲအံၤနီၤ, ကစၢ်ယွၤမ့ၢ်ကစၢ်လၢအသ့တၢ်လၢာ်နီၤ. အဃိသတးန့ၣ်ဒီး လၢနံၣ်သီလါသီလၢပကလဲၤတၢ်န့ၣ်နီၤ, တဘၣ်ပျဲဝဲယၤဆှၢယၤတဂ့ၤ, တဘၣ်ပျဲယၤဆှၢနၤစ့ၢ်ကီးတဂ့ၤ, ပျဲယွၤဆှၢနၤတက့ၢ်. ယွၤမ့ၢ်တၢ်အဒိၣ်, ယွၤမၤတၢ်အဒိၣ်, ယွၤသ့တၢ်လၢာ်နီၤ, တၢ်လၢယွၤမၤတသ့န့ၣ်တအိၣ်ဘၣ်န့ၣ် ပအၢၣ်လီၤပဝဲကိးဂၤဒဲး, ဒ်ပအၢၣ်လီၤအသိးဒီး ပကမၤထွဲမူထွဲ, ဒီးပကသ့ၣ်နီၣ်စ့ၢ်ကီးအတၢ်အၢၣ်လီၤအီလီၤတၢ်ဒီးပှၤလၢလံာ်စီဆှံအပူၤနီၤ, ပသုတသးဒ့ဒီလၢပတၢ်လဲၤတၢ်လၢနံၣ်သီလါသီအံၤပူၤန့ၣ်တဂ့ၤနီၤ. ဒီးတၢ်အကတၢၢ်တဘီန့ၣ်နီၤ, ပျဲတၢ်နာ်ဆှၢနၤတက့ၢ်နီၤ, ပျဲတၢ်နာ်ဆှၢနၤတက့ၢ်. ပတဲလၢကစၢ်ယွၤသ့တၢ်လၢာ်, ပတဲလံ, ပသ့ၣ်ညါလံ, ဒီးပဘၣ်နာ်အီၤလီၤ. တၢ်နာ်တမံၤန့ၣ် ပဘၣ်စိာ်ခီလၢပတၢ်အိၣ်မူအပူၤလီၤ. ဝံဃဘးကူာ်သိၣ်လိပှၤလီၤ. ပှၤတီပှၤလိၤန့ၣ် ကမူလၢတၢ်နာ်လီၤ. ဧ့ၤဘြံၤ 11 အဆၢဖိ 6 န့ၣ်, မ့မ့ၢ်တၢ်နာ်တအိၣ်ဘၣ်ဒီးတၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢဟဲဃီၤဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. ပှၤလၢအဃုအီၤတဖၣ်န့ၣ်လီၤ. ပမ့ၢ်ဖးဝဲဒၣ်လံာ်ဧ့ၤဘြံၤ အဆၢဒိၣ် 11 အဆၢဖိ 17 ဒီးဆူညါန့ၣ် ပတဖးလၢၤဘၣ်နီၤ. သုမ့ၢ်က့ၤဖးန့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ်ပာ်ဖျါထီၣ်န့ၢ်ပှၤလၢ ပှၤလၢပျၢၤသ့ၣ်တဖၣ်န့ၣ် အဝဲသ့ၣ်တဖၣ်လဲၤတၢ်လၢတၢ်နာ်အပူၤလီၤ. ဒီးဖဲအဆၢဖိ 33 န့ၣ် အဝဲသ့ၣ်တဖၣ်လၢတၢ်နာ်အဃိန့ၣ် မၤနၢၤတၢ်အဘီအမုၢ်, မၤတၢ်တီတၢ်လိၤ, ဒိးန့ၢ်တၢ်စံးပာ်, ပအၢဃာ်ခ့ယုၢ်အထးခိၣ် မၤလီၤပံာ်မ့ၣ်အူအစိကမီၤ, ပူၤဖျဲးကွံာ်နးအကနၣ်, လၢတၢ်ဂံၢ်စၢ်ဘါစၢ်အပူၤ, တၢ်ဒုးအိၣ်ထီၣ်အဂံၢ်အဘါ, လၢတၢ်ဒုးတၢ်ယၤအပူၤကဲထီၣ်ပှၤခူ, ဒီးမၤဃးကွံာ်ပှၤတခီဘီမုၢ်ဖိအသုးမုၢ်သံၣ်ဘိန့ၣ်လီၤ. အဝဲဘၣ်ဃးဒီးတၢ်နာ်, ပကထံၣ်ဘၣ်လၢ လံာ်စီဆှံအပူၤန့ၣ် ပပၢ်စီၤအၤဘြၤဟၣ်နီၢ်ကစၢ်ဒၣ်ဝဲ အဝဲဒၣ်ဘၣ်တၢ်ကိးအီၤလၢတၢ်နာ်အပၢ်, အဝဲမ့ၢ်ပှၤလၢအနာ်တၢ်တုၤလီၤတီၤလီၤလီၤ. အဝဲမ့ၢ်ပှၤလၢအပျဲတၢ်နာ်ဆှၢအီၤလီၤ. ခီဖျိလၢတၢ်နာ်ဆှၢအီၤအဃိသတးန့ၣ် အဝဲတုၤဝဲဒၣ်လၢအဖီတၢၢ် တၢ်လီၢ်လၢအဆၢတုၤဝဲလီၤ. လံာ်တၢမိၤၡ့ 12:1 ဖဲန့ၣ် ပကထံၣ်ဘၣ်လၢကစၢ်ယွၤန့ၣ်တဲဘၣ်ဝဲစီၤအၤဘြၤဟၣ်, ဟးထီၣ်လၢထံနကီၢ်, လဲၤဆူကီၢ်တဘ့ၣ်လၢယကဒုးနဲၣ်နၤ ဘၣ်ဒ်န့ၣ် ယကဒုးကဲထီၣ်နၤလၢပှၤကလုာ်ဖးဒိၣ်, ယကဆိၣ်ဂ့ၤနၤ, ယကပာ်ဒိၣ်နမံၤဒီး နကကဲထီၣ်တၢ်ဆိၣ်ဂ့ၤလီၤ. ကီၢ်တဘ့ၣ်လၢစီၤအၤဘြၤဟၣ်ကဘၣ်လဲၤဝဲန့ၣ် အဝဲတထံၣ်ဘူးဝဲ, တသ့ၣ်ညါဝဲအီၤဘၣ်, တၢ်လီၢ်တတီၤဝဲန့ၣ် တနၢ်ဟူဘူး တသ့ၣ်ညါဘူးဘၣ်. ဘၣ်ဆၣ်နာ်က့ဒီး ဒ်ကစၢ်ယွၤတဲအီၤအသိးန့ၣ် အဝဲလဲၤဝဲ, လဲၤဝဲလၢတၢ်နာ် လဲၤဝဲလၢတၢ်နာ်, ဒီးဘၣ်ဆိၣ်ဂ့ၤဆိၣ်ဝါဝဲဒၣ်န့ၣ်လီၤ. အဃိသတးန့ၣ် 2024 တၢ်လီၢ်လၢပကယီၢ်လီၤအီၤ, နံၣ်လၢပကယီၢ်လီၤဝဲန့ၣ် မတၤသ့ၣ်ညါဆိတၢ်လၢကမၤအသးလဲၣ်. ပမ့ၢ်သံကွၢ်န့ၣ် ပှၤကစံးဆၢလီၤ, မတၤမးတသ့ၣ်ညါဘၣ်. ခီၣ်ခါလၢပခါလီၤအီၤလၢ 2024 အအံၤ အဒိခဲမုၢ်ဆ့ၣ် ခဲကတလါ ခဲကတလါလီၤ. တၢ်ကမၤအသးမတၤဒွးဘၣ်ဂၤလဲၣ်. မတၤမးဒွးတဘၣ်ဘၣ်. အဃိသတးဒီး ပကပျဲတၢ်နာ်ဆှၢပှၤလီၤ. ပကလဲၤလၢတၢ်နာ်လီၤ. ပကလဲၤလၢတၢ်နာ်, ပမ့ၢ်လဲၤလၢတၢ်နာ်န့ၣ် ပကတုၤဝဲဒၣ်လၢပဖီတၢၣ်လီၤ. ပသုတပျဲတၢ်သးဒ့ဒီဆှၢပှၤတဂ့ၤ. ပကပျဲတၢ်နာ်ဆှၢပှၤ, ပကထံၣ်ဘၣ်လၢ ပၢ်ဖးဒိၣ်စီၤအၤဘြၤဟၣ်ဝဲန့ၣ်, ပၢ်စီၤအၤဘြၤဟၣ်န့ၣ် အဝဲဒၣ်တၢ်နာ်ဆှၢအီၤလၢတၢ်ဂ့ၢ်တမံၤဘၣ်တမံၤအဖီခိၣ် ပကထံၣ်ဘၣ်လၢဖဲလၢ အဝဲလၢအိၣ်လၢနံၣ်သးပှၢ်အဆၢကတီၢ် ဒီးအမါန့ၣ်, အဝဲဒၣ်နံၣ်သးပှၢ်အဆၢကတီၢ်အိၣ်ဒီးအမါန့ၣ် အဝဲဒၣ်အဖိတအိၣ်ဘၣ်, ဖိတအိၣ်ဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤဟ့ၣ်လီၤအီၤ, လၢနံၣ်သးပှၢ်အဆၢကတီၢ်န့ၣ် ကစၢ်ယွၤဟ့ၣ်လီၤအီၤလၢဖိခွါထဲတဂၤလီၤ, တဂၤဒီးတဂၤလီၤ. ဒီးဖိခွါထဲတဂၤလၢအိၣ်ဒီးအီၤလၢနံၣ်သးပှၢ်အဆၢကတီၢ်လၢအမၤန့ၢ်ဝဲအံၤန့ၣ် မ့မ့ၢ်နၤနၤယၤယၤတလီၤကီ ပလီၤကီ, ပှၤလီၤကီ အဝဲဒၣ်အံၤကလီၤကီလီၤ. ဘၣ်ဆၣ်သနာ်က့ဒီး အဝဲဒၣ်ဘၣ်တၢ်မၤကွၢ်အီၤလၢအပၢ်ကစၢ်ယွၤ, နဖိခွါတဂၤန့ၣ် လုၢ်ထီၣ်အီၤလၢယၤ, နဘၣ်လုၢ်ထီၣ်လၢယၤလီၤ. ဒီးတၢ်ဂ့ၢ်အဝဲအံၤန့ၣ် တၢ်မၤကွၢ်ဝဲမ့ၢ်တၢ်လၢအဒိၣ်ဝဲဒၣ် ပကတူၢ်လိာ်အီၤန့ၣ် တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့ဒီး စီၤအၤဘြၤဟၣ်န့ၣ် အဝဲဒၣ် တူၢ်လိာ်ဝဲ, တူၢ်လိာ်ဝဲဒၣ်အ့ဘၣ်, နဃ့ယၤ, နဟ့ၣ်ယၤ, နဃ့က့ၤယၤဒီးယကဟ့ၣ်က့ၤနၤဘၣ်နီၤ. အဝဲတူၢ်လိာ်ဝဲတၢ်မၤကွၢ်ဝဲအံၤ မ့ၢ်တၢ်လၢအလီၤလိၢ်လီၤလးဒိၣ်မးလၢ ပကဲထီၣ်တၢ်ဆိကမိၣ်လၢပဂီၢ်ဘၣ်နီၤ. မ့ၢ်တၢ်မၤကွၢ်လၢအဒိၣ်လၢပတူၢ်လိာ်အီၤတန့ၢ်နီတဂၤဘၣ်. ဘၣ်ဆၣ်ပၢ်စီၤအၤဘြၤဟၣ်လဲၤတၢ်လၢတၢ်နာ်, ပျဲတၢ်နာ်ဆှၢအဃိသတးန့ၣ်ဒီး အဝဲဒၣ် ဒ်ကစၢ်ယွၤတဲအီၤအသိးန့ၣ် အဝဲလုၢ်ထီၣ်ဝဲလီၤ, လဲၤဝဲလီၤ မၤဝဲလီၤ. ဘၣ်ဆၣ်သနာ်က့ဒီး ကစၢ်ယွၤသ့ၣ်ညါလၢယဖိတဂၤအံၤန့ၣ် အိၣ်ဒီးတၢ်နာ်အလၢပှဲၤလီၤ. အဝဲမၤသံဘၣ်ဖိခွါ, တမၤသံဘၣ်ဘၣ်, တလုၢ်ထီၣ်ဘၣ်ဝဲဘၣ်. လၢဖိခွါဝဲအံၤအလီၢ်န့ၣ် ကစၢ်ယွၤကတဲာ်ကတီၤန့ၢ်သိဖိလၢတၢ်ကပၤနီၤ. အဝဲအံၤဘၣ်ဃးဒီး မ့ၢ်ဝဲဒၣ်တၢ်နာ်နီၤ. ခီဖျိလၢဝဲဒၣ်ပျဲတၢ်နာ်ဆှၢအဃိသတးန့ၣ်ဒီး အဝဲဒၣ် မၤနၢၤကွံာ်တၢ် တဘျီဘၣ်တဘျီလီၤ. အဃိသတးဒီးပထံၣ်ဘၣ်လၢ တၢ်ဆၢကတီၢ်ခဲအံၤန့ၣ် မ့ၢ်ဆၢကတီၢ်တကတီၢ်လၢ တၢ်မၤကွၢ်ပှၤအဆၢကတီၢ်ဟဲတုၤဝဲဒၣ်လံနီၤ. မ့ၢ်တၢ်လီၤပျံၤလီၤဖုး မ့ၢ်တၢ်ဘၣ်ယိၣ်ဘၣ်ဘီ အခဲအံၤ တၢ်ကစီၣ်ဟဲဝဲဒၣ်တဘျီတမျိုးတဘျီ တနံၤတမျိုးတနၤတမျိုးလီၤ. အခဲအံၤတၢ်လၢမၤပျံၤမၤဖုးပှၤ ဟဲထီၣ်ကဒီးလီၤ. ပပျံၤတၢ်နီၤ ပဘၣ်ယိၣ်တၢ်လီၤ. မ့တမ့ၢ်လၢပတၢ်နာ်မ့ၢ်တဂၢၢ်တကျၢၤန့ၣ် ကဲ အန့ၣ် ပကလီၤတဲာ်ဝံၤလၢ ပကလီၤတဲာ်ဝံၤဆူအံၤဆူန့ၣ်လီၤ. ပတၢ်နာ်မ့ၢ်တဂၢၢ်ဘၣ်ဖုး အဃိသတးန့ၣ် ပဘၣ်ပာ်လီၤပတၢ်နာ်ကျၢၤမုဆူ, ပဘၣ်ပာ်လီၤပတၢ်နာ်ကျၢၤမုဆူနီၤ. မးသဲ 17:20 န့ၣ် ပာ်ဖျါဒၣ် သုတၢ်နာ်မ့ၢ်အိၣ်ထဲသဘၣ်ချံ, သုမ့ၢ်တဲကစၢၢ်တဖျၢၣ်သုးကွံာ်အသး ဆူဘၣ်န့ၣ် ဒီးကသုးကွံာ်အသးနီၤ. အခဲအံၤန့ၣ် ပတၢ်ကီတၢ်ခဲအကစၢၢ်သ့ၣ်တဖၣ်အိၣ်ဝဲဒၣ်အါမးလီၤ. ပတတဲလၢၤဘၣ်နီၤ, ပတတဲလၢၤဘၣ်လၢကီၢ်ပယီၤတဘ့ၣ်အပူၤန့ၣ် ပကီၢ်တဘ့ၣ်အပူၤန့ၣ် တၢ်ကီတၢ်ခဲအကစၢၢ်တခါန့ၣ် အိၣ်ပသ့အါမးလီၤ. အခဲအံၤတၢ်မၤပျံၤမၤဖုးန့ၣ် ဟဲထီၣ်အကလုာ်ကလုာ်, ဒီးပတဲလိာ်ပသးလီၤ. တၢ်အံၤန့ၣ် ပဘၣ်မၤဒ်လဲၣ်. ပမၤတဘၣ်ဘၣ်ဒီး ကွၢ်လိာ်မဲာ်ဒီး မၤတဘၣ်ဘၣ်. အးလီၤလၢကစၢ်ယွၤအစုပူၤလီၤ. ဘါထုကဖၣ်လီၤ. မၤသ့ဧါ, နမၤသ့ဧါ, ပမၤတသ့ဘၣ်. ပမၤမၤတသ့နီတဂၤန့ၣ် ပဘၣ်ဘါထုကဖၣ်ဒီးအးလီၤလၢကစၢ်ယွၤအစုပူၤန့ၣ်လီၤ. ပတၢ်ကီတၢ်ခဲအကစၢၢ်တဂၤန့ၣ် တနီၤနီၤန့ၣ် ပတဲဒ်လဲၣ် တမ့ၢ်ထဲထံကီၢ်ဘၣ်. တၢ်ကီတၢ်ခဲအိၣ်ဂၤဒီးအဂၤဒံး, ထံကီၢ်တခါဒီးဟဲဒၣ်သးသး, လၢတၢ်အီၣ်တၢ်အီတခီဒီးကဟဲအသးသး, တၢ်ဟဲအကလုာ်ကလုာ်လီၤ. တၢ်ဟဲအကလုာ်ကလုာ်လီၤ. အဃိသတးန့ၣ် ပမၤတဘၣ်ဘၣ်. ပဘၣ်အိၣ်ဒီးတၢ်နာ်ကျၢၤမုဆူလၢ ကစၢ်ယွၤသုးကွံာ်န့ၢ်ယကစၢၢ်အံၤသ့လီၤ. ကစၢ်ယွၤသုးကွံာ်ယတၢ်ကီတၢ်ခဲအံၤသ့လီၤန့ၣ် ပဘၣ်နာ်အီၤ တုၤလီၤထီၣ်ဘးန့ၣ်လီၤ. အဃိသတးန့ၣ် စီၤပီလူးစံးဝဲဒၣ်, ယစူၢ်က့ၤနာ်က့ၤမတၤမတၤယသ့ၣ်ညါ, အဝဲဒၣ်ကပၢတၢ်လၢအအိၣ်လၢစုပူၤတုၤမုၢ်တနံၤန့ၣ်လီၤ. အဃိသတးတနံၤညါအံၤစ့ၢ်ကီး ယဲနာ်က့ၤ ယစူၢ်က့ၤနာ်က့ၤမတၤမတၤန့ၣ်, ပစူၢ်က့ၤနာ်က့ၤမတၤမတၤန့ၣ် ပသ့ၣ်ညါ, ပှၤလၢပစူၢ်က့ၤနာ်က့ၤအီၤတဂၤန့ၣ် ဟ့ၣ်ပှၤတၢ်အုၣ်က့ၤခီၣ်က့ၤတသ့လၢၤဧါ, မၤပူၤဖျဲးပှၤတသ့ဧါ, သ့ အလီၢ်အိၣ်ဒၣ်ထဲတမံၤလၢပကဘၣ်နာ်အီၤ တုၤလီၤထီၣ်ဘးန့ၣ်လီၤ. တနံၤညါအံၤန့ၣ် ပကပာ်ဖှိၣ်သကိးပတၢ်နာ်, ပကပာ်ဖှိၣ်သကိးပတၢ်နာ်တဂၤတစဲး တဂၤတစဲး, ဒ်သိးဒီးပတၢ်နာ်ဝဲန့ၣ် မ့ၢ်ကဲထီၣ် မ့ၢ်အိၣ်ဃီထဲသိးတဘၣ်ချံဖိတဖျၢၣ်ဒီး ကစၢၢ်ဖိန့ၣ်ကသုးကွံာ်အီၤ တၢ်ကီတၢ်ခဲသ့ၣ်တဖၣ်. အဃိသတး ယအိၣ်လၢဟံၣ်ပူၤ ဒီးယမ့ၢ်ဒၣ် ပှၤလၢ ပတဲလဲၣ် ဂံၢ်စၢ်ဘါစၢ်တဂၤလီၤ. ထဲန့ၣ်န့ၣ် ယဲန့ၣ်အါတက့ၢ်န့ၣ် တသ့ဖဲအသ့န့ၣ် ယကျဲးစၢးသူၣ်လီၤယတၢ်စူၢ်တၢ်နာ်တမံၤ လၢယပူၤဘၣ်နီၤ, ယကျဲးစၢးသူၣ်လီၤအီၤတၢ်အန့ၣ်မး, န့ၣ်ဒ်တန့ၢ် ပတဲလဲၣ် တန့ၢ်အီၤလၢလၢပှဲၤပှဲၤဒ်သိးစီၤအၤဘြၤဟၣ်စ့ၢ်မ့ၢ်ဘၣ်. ယကျဲးစၢးသူၣ်လီၤပာ်ဂၢၢ်ပာ်အိၣ်ဒီးယတၢ်စူၢ်တၢ်နာ်တခါ, တၢ်တခါဂ့ၤတခါဂ့ၤလၢယမၤအီၤန့ၣ် ယနာ်လီၤ. ယနာ်လၢကကဲထီၣ်လိၣ်ထီၣ်လီၤ. ဒီးယအိၣ်လၢဟံၣ်ပူၤန့ၣ် တၢ်သီၣ်ကဒံသီၣ်ကဒါ သီၣ်ဆူသီၣ်ဆူန့ၣ်ဘီန့ၣ် ပှၤအါဂၤ ပှၤကညီဖိဧါ ပှၤဟီၣ်ခိၣ်ဖိဧါ သးဒ့ဒီလီၤကွၢ်, ဒီးပအိၣ်ဒီးပၢ်ဒိၣ်တဲ ဘၣ်က့ၤလၢကစၢၢ်ခိၣ်ဧါ ဒီးဘၣ်လဲၤလၢဖဲန့ၣ်ဧါ, ဒ်န့ၣ်ဒီး မ့ၢ်အိၣ်ဒီး ယမိၢ်ဒိၣ်သရၣ်မုၣ်ဝဲန့ၣ် အဝဲတဲ အဝဲစးလိာ်ကွဲယၤ မ့ၢ်စးလိာ်ကွဲဝဲဒၣ် ပှၤသ့ၣ်တဖၣ်ဒီးတဲဝဲဒၣ်, ဒီးပမ့ၢ်ဘၣ်လဲၤလၢဒဲကဝၤ, ပမ့ၢ်ဘၣ်လဲၤဒီးပလဲၤယဲယကွၢ်အီၤတဘျီဒီး ဘီဒ်န့ၣ်ယတဲအီၤဒ်, ဒီးယဆိကမိၣ် တမ့ၢ်ဘၣ်, ယအဲၣ်ဒိးပာ်ဖှိၣ်ယတၢ်နာ်ဒီးနၤဘၣ်နီၤ, ယအဲၣ်ဒိးပာ်ဖှိၣ်အီၤယတၢ်နာ်ဒီးနၤဒီးန့ၣ်, နတၢ်နာ်တခါ နတၢ် သးကလီၤဖှံလီၤပလ့ၤ, ဒ်န့ၣ်စ့ၢ်မ့ၢ်ဘၣ်နီၤ, အနီၢ်ကီၢ်ကီၢ်န့ၣ် ယဲယအါတအိၣ်ဘၣ်, ယအဲၣ်ဒိးပာ်ဂံၢ်ပာ်ဘါအီၤ, ယအဲၣ်ဒိးပာ်ဂံၢ်ပာ်ဘါအီၤ, ယအဲၣ်ဒိးပာ်ဖှိၣ်ယတၢ်နာ်ဒီးအဝဲအတၢ်နာ်ဘၣ်နီၤ, ဒ်န့ၣ်စ့ၢ်မ့ၢ်ဘၣ်ဒီးပအါကအိၣ်အီၤဘၣ်နီၤ, ယတဲအီၤဒ်န့ၣ်ဘၣ်ဒီးအဝဲနံၤဝဲဒၣ်, ဒီးပတဲလိာ်ကွဲဒၣ်လီၤန့ၣ်, အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် ပကပာ်ဖှိၣ်သကိးပတၢ်နာ် တၢ်လၢတၢ်နာ်မး နမ့ၢ်နာ်တၢ်တုၤလီၤတီၤလီၤန့ၣ် ကစၢ်ယွၤန့ၣ်မၤတၢ်လီၤ. ဘၣ်ဆၣ်နတၢ်နာ်တခါမ့ၢ်တအိၣ် မ့ၢ်မၤသးကဒံမုၢ်ကဒါချၢဒုး ကစၢ်ယွၤမၤတၢ်တသ့ဘၣ်. တၢ်လၢကစၢ်ယွၤန့ၣ် မၤတၢ်လၢပှၤလၢအအိၣ်ဒီးတၢ်နာ်လၢအတုၤလီၤတီၤလီၤလီၤ. ယအဲၣ်ဒိးအုၣ်က့ၤယသးမ့ၢ်နီၤ, ယအဲၣ်ဒိးအုၣ်က့ၤယသးလၢ ကစၢ်ယွၤမၤတၢ်လၢယဂီၢ် လၢယတၢ်နာ်တမံၤဘၣ်တမံၤအဖီခိၣ် လၢအပူၤကွံာ်န့ၣ် ယတဲတ့ၢ်နီၤ သုသ့ၣ်ညါလီၤ. ဒီးသုသ့ၣ်ညါကိးဂၤဒဲးလီၤ လၢယအိၣ်ဒီးတၢ်ဆါလၢအမ့ၢ်ဝဲဒၣ် ယတဲလၢ ယတၢ်ထီၣ်ယၤမ့ၢ်နီၤ, ယကိာ်ဘိထီၣ်, တၢ်ထီၣ်ဝဲန့ၣ် ယတအဲၣ်ဒိးလၢအထီၣ်မတၤမးဘၣ်. တၢ်မ့ၢ်ထီၣ်သကးယၤန့ၣ် ဆွဲဆူယမဲာ်ချံ ဒီးယအိၣ်တသ့ယအိၣ်တဘၣ်ဘၣ် ပှၤဘၣ်ယီၢ်ယၤ ပှၤဘၣ်စံၣ်ယၤ, မ့ၢ်ထီၣ်ယၤတဘျီတဘျီတကးန့ၣ် ပှၤညီလၢာ်အါကံလီၤ. ဒီးယဖိမုၣ်န့ၣ်ယီၢ်ယၤ ယီၢ်တကဲယီၢ်တကီလၢၤဘၣ် တဲမိၢ်ဧၢ ယခီၣ်ဘှံးနီၤ တုၤဒၣ်လဲာ်လၢအဝဲတဲဝဲဒ်န့ၣ်, ဒီးမ့ၢ်စဲဃဲးအီၤလီၤ ကိးဘျီကိးဘျီန့ၣ် ပှၤယီၢ်နၤကကဲ တနွံန့ၣ် တၢ်ထီၣ်နၤတဘျီတဘျီအံၤဒ်န့ၣ်စ့ၢ်မ့ၢ် စးထီၣ်လၢ ယမ့ၢ်ဘၣ်တဲတၢ်ကတိၤလၢာ်န့ၣ် စးထီၣ်လၢယသးစၢ်အဆၢကတီၢ်, လၢယနုာ်လီၤမၤတၢ်သးခုကစီၣ်အဆၢကတီၢ်လံၤလံၤလီၤ တၢ်ဆါတခါအံၤမ့ၢ်နီၤ. ဒီးယတပာ်သူၣ်ပာ်သးဘၣ်, ယတဃ့တၢ်လၢကစၢ်ယွၤအအိၣ်ဘၣ်, ယတအးလီၤလၢကစၢ်ယွၤစုဘၣ်, ယကီၢ်, ဝံၤဒီးယဟးလူၤဃုတၢ်ကသံၣ်ဖီၣ်, ယဟးလူၤဃုကသံၣ်စုစုန့ၣ် ပှၤတဲဝဲဂ့ၤဖဲအံၤ, ဂ့ၤစုန့ၣ် ယပှ့ၤအီၤ ယပှ့ၤအီၤ ယအီၤ, အီၤအလီၢ်လီၢ် အလီၢ်လီၢ်လီၤ, ဝံၤဒီးလဲၤလၢအနံၣ်တဖၣ်အနံၣ်, တုၤလီၤလၢယသးပှၢ်ဆၢကတီၢ်ခဲအံၤမ့ၢ်နီၤ, တုၤလီၤလၢယသးပှၢ်ဆၢကတီၢ်ခဲအံၤဒၣ်လဲာ်, အဘီဒ်န့ၣ် ယတူၢ်ဘၣ်တၢ်ဆါဝဲန့ၣ်ဖးယံာ်လံ, အိၣ်လၢအနံၣ်လၢအဆံ အိၣ်လၢအနံၣ်လၢအဆံ, ယမ့ၢ်တူၢ်ဘၣ်တဘျီတဘျီန့ၣ် နးမနုၤညါနီၤ, ယကီတန့ၢ်ဘၣ်, ယဘၣ်မံနီၤလၢလီၢ်မံခိၣ်ဒီနံၤ, ပှၤဘၣ်ယီၢ်ယီၢ်စံၣ်စံၣ်ယၤ, နထူၣ်နပျၢ်ဆၢန့ၣ်ဖ့ၣ်ဆၢ, ဒီးဖဲန့ၣ်န့ၣ်နီၤ ယတူၢ်တကဲ ယတူၢ်တပှဲၤဘၣ်နီၤ, ဒီးယတဘါထုကဖၣ်လၢကစၢ်ယွၤဘၣ်, ယမ့ၢ်ဟးဘါယွၤန့ၣ် ယဘါတၢ်လၢပှၤဂီၢ်လီၤ, ယဂီၢ်န့ၣ် ယတဘါဘၣ်, ယတအးလီၤဘၣ်မး, အခီပညီ ယတအးလီၤယသးလၢကစၢ်ယွၤစု, ယတလဲၤပျးယသးလၢကစၢ်ယွၤဘၣ်, ယပျးလၢကသံၣ်သရၣ်, ယဟးဟံးတၢ်ကသံၣ်ဖီၣ်လၢအဂၤ, ယဟးသံကွၢ် ယအီယဃု, ဘၣ်ဆၣ်နာ်က့ဒီးတၢ်လီၤဆီတအိၣ်ဘၣ်နီၤ, ဒီးစးထီၣ်လၢ တနံၣ် ဖဲ 2023 အံၤအပူၤလီၤမ့ၢ်နီၤ, 2023 အပူၤလီၤ ဖဲန့ၣ်န့ၣ် ယလဲၤဒိးပျးကွၢ်ယသးဒီး အဝဲတဲလၢကံဘီလီၤမ့ၢ်နီၤ, ကံဘီတၢ်ဆါဘီဒုန့ၣ်နီၤ, ယဆိကမိၣ်ထီၣ်ဒီးထီၣ်နၤတဘျီတဘျီတကး မ့ၢ်တကးနၤ နအိၣ်တမုာ် နအိၣ်တလၤဘၣ်. နဟဲထီၣ်မိၢ်ကၠိၣ်နာ်က့ တဘျီတခီၣ်အံၤ တၢ်တကးနၤ နဘၣ်အ့မဲအ့ခီနီၤ, နဘၣ်သိၣ်လိတၢ်လၢ ပတဲလဲၣ် နဘၣ်ပာ်ဆူၣ်ပာ်မးနသးမ့ၢ်နီၤ. ဒီးဖဲန့ၣ်န့ၣ်နီၤ, စးထီၣ်ဖဲန့ၣ်ဘီ ယဟဲလၢကၠိတနံၤန့ၣ်နီၤ, ယထံၣ်ဒီးယပုၢ်ဒ့မုၣ်သရၣ်မုၣ်တဂၤ, ဒီးယတဲအီၤ, တၢ်လၢကံဘီန့ၣ် အန့ၣ်န့ၣ်မ့ၢ် အဟါမၢ်သ့ဧါလီၤ. ပလဲၤပျးလၢမတၤလဲၣ်, ပလဲၤပျးလၢကသံၣ်သရၣ်မတၤလဲၣ်ဘီနီၤ, အဟါမၢ်သ့ဧါနီၤ. ဖဲန့ၣ်န့ၣ် အဝဲတဲယၤ, တၢ်လၢကံဘီန့ၣ် ဟါမၢ်တသ့ဘၣ်, အိၣ်ဒၣ်အကိညၢ်လီၤ အဟဲထီၣ်အကိညၢ်လီၤလီၤ. ဖဲန့ၣ်ဘီယသးတဖျၢၣ်န့ၣ် ယသံကွၢ်အီၤတၢ် အဝဲတဲယၤဒ်န့ၣ်ဘီ ဒ်သိး ကဲထီၣ်တၢ်မၤလိတခါဘီနီၤ, ယသးယအဲၣ်ဒိး ယတစံးနါဘၣ်ဘၣ်, ဒ်န့ၣ်စ့ၢ်မ့ၢ်ဟဲနုာ်လီၤလၢယသးပူၤ, တၢ်ကံဘီန့ၣ် ဟါမၢ်တသ့, တၢ်ဟါမၢ်တသ့အိၣ်ဘျီဘျီဧါ. တၢ်လၢကစၢ်ယွၤန့ၣ် မၤဟါမၢ်တၢ်သ့ခဲလၢာ်လီၤ. ယသးန့ၣ်နုာ်လီၤဒ်န့ၣ်, ယသးနုာ်လီၤတၢ်လၢကစၢ်ယွၤန့ၣ် မၤဟါမၢ်တၢ်သ့လီၤ. တသ့ဘၣ်တအိၣ်ဘၣ်, ယသးန့ၣ်ဟဲထီၣ်ဒ်န့ၣ်, အဘီဒ်န့ၣ် စးထီၣ်ဖဲန့ၣ်န့ၣ် ယက့ၤ တဘျီတသီဘၣ်တသီ, ယအးလီၤ ယကံဘီတၢ်ဆါတခါန့ၣ် ယအးလီၤလၢကစၢ်ယွၤစုပူၤ, ယတဲကစၢ်ယွၤဧၢ, ပှၤကညီဒုးတဲယၤလၢကံဘီန့ၣ် ဟါမၢ်တသ့ဘၣ်, ဘၣ်ဆၣ် နမၤဟါမၢ်သ့လီၤ, ယတဲဒ်န့ၣ်, ယအးလီၤကိးနံၤဒဲးကိးနံၤဒဲး, ယဒိးပျးယသးလၢကစၢ်ယွၤမ့ၢ်နီၤ, ယဟဲပျးယသးလၢနၤ, ယအးလီၤလၢနစုပူၤလီၤ, နမၤဟါမၢ်န့ၢ်ယၤသ့လီၤ, ယအးလီၤဒ်န့ၣ် ယပာ်ယသးကျၢမုၢ်ဆူ, ဒီး ယမ့ၢ်တဲလၢအပူၤန့ၣ် လၢတၢ်တပာ်သူၣ်ပာ်သးအပူၤလီၤနီၤ. ဖဲ 2023 ဝဲန့ၣ်အပူၤအတ့ၢ်တချုးအလၢာ်နီၤ, ဖဲန့ၣ်န့ၣ် ယသ့ၣ်ညါလၢကစၢ်ယွၤမၤတၢ်လီၤလး, ဒီးသရၣ်ဒိၣ်န့ၣ် ဘါထုကဖၣ်လၢယဂီၢ်, ပှၤအါဂၤဘါထုကဖၣ်ယၤလၢယဂီၢ်လၢတၢ်ဆါတခါအံၤလီၤ. ဒီးယသ့ၣ်ညါလၢတၢ်ထုကဖၣ်အစိကမီၤဒီး ယနီၢ်ကစၢ်ဒၣ်ဝဲ, ယတၢ်ဒိးအးလီၤလၢကစၢ်ယွၤဒီးယနာ်အဃိသတးန့ၣ် ယကိၣ်ထီၣ်ဝဲန့ၣ် ဟါမၢ်မး, ယသးခုပသ့အီၤ, ယစံးဘျုးကစၢ်ယွၤ, ယတဲကစၢ်ယွၤ ယကအုၣ်ယသးနီၢ်ကီၢ်နီၤ, ယကအုၣ်ယသးလီၤ, ဒီးယစံးဘျုးကစၢ်ယွၤတုၤခဲအံၤန့ၣ် တၢ်ထီၣ်ဝဲန့ၣ်တအိၣ်လၢၤဘၣ်. တၢ်ထီၣ်ဝဲန့ၣ်မ့ၢ်ထီၣ်နၤန့ၣ် ကဲထီၣ်တၢ်တံာ်တာ်လၢနဂီၢ်လၢနမၤတၢ်သးခုကစီၣ်တခါ, နတအဲၣ်ဒိးမၤတၢ်သးခုကစီၣ်လၢၤဘၣ်. နမဲာ်ချံသကးပသ့ နဖးလံာ်မးတကဲန့ၣ် နးမးနးလီၤ, လိၣ်အါပှၤယီၢ်နၤဒံး, လိၣ်အါပှၤစံၣ်နၤဒံး. အဃိသတးန့ၣ် မ့ၢ်တၢ်ကီတၢ်ခဲဖးဒိၣ်တခါဒီး ဖဲန့ၣ်န့ၣ် ယသ့ၣ်ညါလၢ ယတၢ်ကီတၢ်ခဲအကစၢၢ်ဖိတဖျၢၣ်အံၤန့ၣ် ကစၢ်ယွၤသုးကွံာ်န့ၢ်ယၤဒီး ဟါမၢ်ကွံာ်ဝဲတုၤခဲအံၤန့ၣ် တဘၣ်ယၤဒ်န့ၣ်လၢၤဘၣ်. အခဲအံၤန့ၣ် အိၣ်ဒၣ်လၢပတဲလဲၣ် ပသွံၣ်ထီၣ်, ပှၤကိးလၢပှၤသွံၣ်တိ, ပှၤသွံၣ်ဖိထီၣ်ဒ်န့ၣ်စ့ၢ်မ့ၢ် တဘၣ်ယၤဒ်သိးလၢယတူၢ်ဘၣ်လၢအပူၤကွံာ် တၢ်ဆါဝဲန့ၣ် ဟါမၢ်ကွံာ်ဝဲဒၣ်. အဃိသတးဒီး ယစံးဘျုးကစၢ်ယွၤဖးဒိၣ်ဖးဒိၣ်ဒီး ယအုၣ်ဘၣ်ယသးလၢတဂီၤညါအံၤနီၤ, ဒီးအဃိသတးန့ၣ် ယအဲၣ်ဒိးတဲလၢ ပကသူၣ်လီၤသကိးပတၢ်နာ်ယိာ်ယိာ်လၢကစၢ်ယွၤအပူၤ, တၢ်လဲၤခီဖျိဒ်လဲၣ်ဒ်လဲၣ်ကစၢၢ်, တၢ်ကီတၢ်ခဲဒ်လဲၣ်ဒ်လဲၣ်သနာ်က့န့ၣ်နီၤ, ပကလဲၤတၢ်လၢ 2024 အပူၤန့ၣ် ပျဲတၢ်နာ်ဆှၢပှၤတက့ၢ်. ပသုတပျဲတၢ်သးဒ့ဒီဆှၢပှၤဆူအံၤဆူန့ၣ်ဆူဘၣ်တဂ့ၤ, ပကပျဲတၢ်နာ်ဆှၢပှၤတက့ၢ်. ပကပျဲကစၢ်ယွၤဆှၢပှၤန့ၣ်တက့ၢ်. လီၣ်ဖျါ 1 အဆၢဖိ 8 န့ၣ် ပှၤလၢအသ့တၢ်လၢာ်ကစၢ်ယွၤလၢအအိၣ်ဝဲ ဒီးအိၣ်တ့ၢ်, ဒီးကဟဲဝဲတဂၤစံးဝဲဒၣ်, ယမ့ၢ်ကးဒီးဟါလီၤ. အဝဲဒၣ်တဲဝဲဒၣ် သးမ့ၢ်ကးဒီးဟါ, ကးခီၣ်ထံးဒီးဟါကတၢၢ်ဘီကတၢၢ်န့ၣ်, ခဲလၢာ်အိၣ်လၢအဝဲစုပူၤသ့တၢ်လၢာ်လီၤ. အဃိသတးဒီးလၢနံၣ်သီလါသီ ပလဲၤတၢ်န့ၣ် ပကလိၣ်ဘၣ်ပှၤဆှၢပှၤလီၤ. ပမ့ၢ်မၢပှၤအမဲာ်လၢအမဲာ်တထံၣ်တၢ်ဆှၢပှၤဒီး ပကလီၤတဲာ်ဆူတၢ်ပူၤလီၤ. ပှၤဆှၢပှၤစ့ၢ်ကီးန့ၣ် ကဘၣ်မ့ၢ်ပှၤလၢပစဲးဆါအီၤ, ပနာ်န့ၢ်အီၤ, အဂ့ၤကတၢၢ်ဒီး ပှၤလၢပနာ်န့ၢ်အီၤမ့ၢ်ဒၣ် ကစၢ်ယွၤလီၤ. ပသုတပျဲတၢ်သးဒ့ဒီဆှၢပှၤတဂ့ၤ, ပကပျဲတၢ်နာ်ဆှၢပှၤ, ဒီးပကတုၤလၢတၢ်မၤနၢၤအဖီတၢၣ်ဒ်ပဆၢမုၢ်လၢ်အသိးကိးဂၤဒဲးန့ၣ်လီၤ. ဝံယၡါယၤ 45 အဆၢဖိ 22 န့ၣ်, ကွၢ်ထီၣ်ဆူယအိၣ်, ဒီးတုၤလၢတၢ်အုၣ်က့ၤခီၣ်က့ၤသုတက့ၢ်. ဟီၣ်ခိၣ်အကတၢၢ်ခဲလၢာ်သ့ၣ်ဧၢ, အဂ့ၢ်ဒ်အံၤ, ယမ့ၢ်ကစၢ်ဒီးအဂၤတအိၣ်ဘၣ်. သးမ့ၢ်ကစၢ်အဂၤတအိၣ်ဘၣ်. အဃိသတးဒီး မ်ယွၤဆိၣ်ဂ့ၤက့ၤ ကလုၢ်ကထါ ဒီးဆိၣ်ဂ့ၤက့ၤ ပဝဲကိးဂၤဒဲးန့ၣ်တက့ၢ်. တၢ်ဘျုး.